ဖျၢၣ်ဒိၣ်ဘၣ်အီၣ်လီၤဘၣ်အံၤ နၢ်ဟူသရၣ်, နၢ်ဟူယၤ, မ့ၢ်နၢ်ဟူ ဟါညါအံၤန့ၣ် ဒ်အမ့ၢ်ဝဲဒၣ် Good Friday အတၢ်ဘူၣ်တၢ်ဘါအသိးန့ၣ် ပကဆှၢထီၣ်ဝဲဒၣ်ပသး လၢကရၢနံၤအဒီခိၣ် လၢအပာ်ဖျါထီၣ်ဝဲဒၣ်လၢခရံာ်ထူၣ်စုညါအလိၤန့ၣ်လီၤ. မ့ၢ်ကတၢ်သးဝံၣ်လၢပသးဝံၣ်အီၤန့ၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ပာ်ဖျါဝဲဒၣ်လၢ ခရံာ်အတၢ်အဲၣ်လီၤဆူဝဲဒၣ်န့ၣ်လီၤ. ခရံာ်အတၢ်အဲၣ်လီၤဆူဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ဖးဖဲ လံာ် 1 ကရံၣ်သူး အဆၢဒိၣ် 1 အဆၢဖိ 18 န့ၣ် တဲဝဲဒၣ်, အဂ့ၢ်ဒ်အံၤ, ထူၣ်စုညါအတၢ်ကတိၤမ့ၢ်တၢ်ကလီကလီ, လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါဘၣ်ဆၣ်ဒီး, လၢပှၤတုၤလၢတၢ်အုၣ်က့ၤခီၣ်က့ၤပဝဲဒၣ်အမဲာ်ညါ, မ့ၢ်ယွၤအစိကမီၤလီၤ. တဲဝဲဒၣ်ထူၣ်စုညါန့ၣ်, လၢပှၤတနီၤနီၤအမဲာ်ညါ မ့ၢ်တၢ်ကလီကလီ, ဘၣ်ဆၣ်သနာ်က့န့ၣ်, လၢပဝဲလၢ ပန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိလၢကစၢ်ယ့ၣ်ၡူးခရံာ် ပဝဲဒၣ်အမဲာ်ညါန့ၣ် မ့ၢ်ယွၤအစိကမီၤလီၤ. ပမ့ၢ်ဖးလၢခံခါကျိာ်န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, လၢပှၤလီၤမၢ်တဖၣ်အဂီၢ်န့ၣ်, တၢ်ကစီၣ်ဘၣ်ဃးဒီးခရံာ်အတၢ်သံလၢထူၣ်စုညါအလိၤ တမ့ၢ်တၢ်လၢအခီပညီအိၣ်ဘၣ်. မ့မ့ၢ်လၢပဝဲပှၤဒိးန့ၢ်တၢ်အုၣ်က့ၤခီၣ်က့ၤတဖၣ်အဂီၢ်, ခရံာ်အတၢ်သံလၢထူၣ်စုညါအလိၤမ့ၢ် ကစၢ်ယွၤအစိကမီၤလီၤ. အဃိသတးဒီး တဟါညါအံၤ ပဝဲကိးဒံကိးဂၤဒဲး ပကဆှၢထီၣ်ပသး လၢထူၣ်စုညါအလိၤ, ဒီးမၤလိကစၢ်ယွၤအကလုၢ်ကထါတက့ၢ်. မ့ၢ်က လံာ်စီဆှံလၢ ဘၣ်တၢ်ဖးဖျါထီၣ်အီၤ ခံဆၢလၢာ် ဒုးနဲၣ်ဝဲဒၣ် လၢအမ့ၢ်ဝဲဒၣ် ထူၣ်စုညါအဃၢၤတခါ, ထူၣ်စုညါအဖီခိၣ်တခါန့ၣ်လီၤ. အဃိသတးဒီး တနံၤညါအံၤဒ်အမ့ၢ်ဝဲဒၣ်နံၤဝဲအသိးန့ၣ်, ပကနၢ်ဟူဘၣ်လၢ ထူၣ်စုညါအဃၢၤမ့ၢ်ဂ့ၤ, ထူၣ်စုညါအဖီခိၣ်မ့ၢ်ဂ့ၤ, ကစၢ်ခရံာ်အတၢ်ကတိၤမ့ၢ်ဂ့ၤ, တၢ်မၤအသးသ့ၣ်တဖၣ် လၢတၢ်ထံၣ်တဂၤတမံၤတဂၤတမံၤအဖီခိၣ်န့ၣ်, တဟါညါအံၤအဲၣ်ဒိးမၤလိထဲကစၢ်ယွၤအကလုၢ်ကထါခံခါန့ၣ်လီၤ. ကစၢ်ယွၤအကလုၢ်ကထါ လၢဘၣ်တၢ်ဖးဖျါထီၣ်အီၤ တၢတခါန့ၣ်, ပကထံၣ်ဘၣ် လၢကရၢနံၤအဒီခိၣ်န့ၣ် ပကွၢ်ထီၣ်ဒီး ထူၣ်စုညါအိၣ်ဝဲဒၣ်သၢဘိန့ၣ်လီၤ. ထူၣ်စုညါသၢဘိန့ၣ် ပထံၣ်ဘၣ်လၢ ပှၤပျၢ်ထီဝဲဒၣ် ကစၢ်သးဘိယ့ၣ်ၡူးခရံာ် ဒီးတၢ်ဘျၣ်ခံဂၤန့ၣ်လီၤ. ဒီးအဲၣ်ဒိးတဲမနုၤလဲၣ်န့ၣ်, လၢမ့ၢ်က တၢ်ဘျၣ်ခံဂၤ လၢဘၣ်တၢ်ပျၢ်ထီထီၣ်အကျါန့ၣ်, အဝဲဒၣ်တဂၤန့ၣ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်စီၤပၤ, ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤ, ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်ဝဲဒၣ် ပှၤလၢတၢ်ဒဲးဘးတအိၣ်ဘၣ်န့ၣ်လီၤ. အဃိသတးဒီး ဖဲန့ၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် လၢတၢ်ပာ်ဒ့ၣ်ပာ်ကမၣ် လၢအဝဲတဂၤတဲဝဲဒၣ်, နမ့မ့ၢ်ကစၢ်ယ့ၣ်ၡူးခရံာ်, နမ့မ့ၢ်ယွၤအဖိခွါဒီး အုၣ်က့ၤခီၣ်က့ၤပှၤ, ဒီးအုၣ်က့ၤခီၣ်က့ၤလီၤနသးတက့ၢ်. ဖဲန့ၣ်န့ၣ် အဂၤတဂၤတဲအီၤဒ်လဲၣ်, တဘၣ်တဲကမၣ်အီၤတဂ့ၤ, ဝဲပတူၢ်ဘၣ်တၢ်လၢပတၢ်ဒဲးတူၢ်တၢ်ဒဲးဘးအဃိလီၤ. အဝဲန့ၣ် အတၢ်ဒဲးတူၢ်တၢ်ဒဲးဘးတၢ်ကမၣ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ် အဝဲတဲဝဲဒၣ်, ဖဲနဟဲဒ်စီၤပၤအသိး, ဖဲနဟဲလၢနဘီနမုၢ်ဒီးကစၢ်ဧၢ, သ့ၣ်နီၣ်ထီၣ်က့ၤယၤတက့ၢ်. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤလီၤ. ခဲအံၤ, ခဲမုၢ်ဆါ နကအိၣ်ဒီးယၤလၢပၤရဒံစူၣ်အပူၤန့ၣ်လီၤ. ဖဲပဖးဘၣ်တၢ်စံၣ်ဃဲၤဖိသ့ၣ်တဖၣ်အကျါန့ၣ်, တၢ်ဒိဖိအိၣ်ဝဲတခါ, တဲဝဲဒၣ်တဘျီန့ၣ် ဖဲဖိသၣ်ယ့ၣ်ၡူး အဝဲဒၣ် တၢ်ဒုးထံၣ်အီၤလၢတၢ်မံမီၢ်လၢအဝဲသ့ၣ်ကဘၣ်ဃ့ၢ်လၢအဲၤကူပတူး, ဒီးဖဲအဝဲသ့ၣ်လၢအဲၤကူပတူးအကျဲန့ၣ် ပကထံၣ်ဘၣ်လၢ တၢ်တမျၢ်သ့ၣ်တဖၣ်, တၢ်ဘျၣ်သ့ၣ်တဖၣ်, ပှၤအၢပှၤသီသ့ၣ်တဖၣ် အိၣ်ဝဲဒၣ်သကုၤကျဲလီၤ. ဘၣ်ဆၣ်သနာ်က့န့ၣ် လၢကျဲဝဲန့ၣ်န့ၣ် ထံၣ်လီၤအသးဒီး တၢ်တမျၢ်အခိၣ်လၢ ထံၣ်လိာ်အသးဒီးဖိသၣ်ယ့ၣ်ၡူးတဘျီန့ၣ်လီၤ. ဖဲန့ၣ်န့ၣ် တၢ်ကတမျၢ်ဝဲလီၤ. ဘၣ်ဆၣ်ထံၣ်ဝဲဒၣ်ဖိသၣ်ယ့ၣ်ၡူး ကွၢ်ဝဲဒၣ်တဘျီဃီန့ၣ် ပှၤဝဲအတၢ်ကမၣ်တအိၣ်ဘၣ်. ပှၤဝဲလီၤအဲၣ်လီၤကွံ, တဘျီဃီတဲဒၣ်, ဖိသၣ်ဧၢ, မုၢ်တနံၤန့ၣ် ပကထံၣ်လိာ်ပသးဒံး, ဖဲနထံၣ်လိာ်နသး ပထံၣ်လိာ်ပသးအမုၢ်တနံၤန့ၣ် မၤပူၤမၤဖျဲးက့ၤယၤ လၢတၢ်ထူၣ်ဖျဲးဝဲအံၤ ဒီးအုၣ်က့ၤခီၣ်က့ၤသးဒီး တၢ်တမျၢ်အခိၣ်န့ၣ် တဲဝဲဒၣ်မ့ၢ်ကဖိသၣ်ယ့ၣ်ၡူးန့ၣ်လီၤ. ဒီးဖဲန့ၣ်န့ၣ် ထံၣ်လိာ်အသးလၢဖိသၣ်ယ့ၣ်ၡူးအဆံးခါတဘျီ, ဒီးလၢတုၤလၢ မ့ၢ်ကကရၤနံၤအဒီခိၣ်န့ၣ် မ့ၢ်တၢ်ဘျၣ်တဂၤဃီအဝဲန့ၣ်လီၤန့ၣ်, လၢတၢ်စံၣ်ဃဲၤတခါအပူၤန့ၣ် ပာ်ဖျါထီၣ်ဝဲဒၣ်လီၤ. အဃိသတးဒီး ပမၤန့ၢ်တၢ်မၤလိဒ်လဲၣ်. ဖဲပကွၢ်ဒီးလၢ ထူၣ်စုညါအလိၤန့ၣ် ပကထံၣ်ဘၣ်လၢ ဟီၣ်ခိၣ်ချၢအံၤန့ၣ် ပာ်ဖျါဝဲဒၣ်လၢတဘျီတခီၣ်ပတဲ တၢ်မုၢ်လၢ်တအိၣ်လၢၤဘၣ်, တၢ်မုၢ်လၢ်လၢာ်လံ. ဘၣ်ဆၣ်ဖဲ တၢ်ဘျၣ်တဂၤအံၤ တၢ်တမျၢ်တဂၤအံၤ ပကတဲလၢပှၤအၢဖိတဂၤအံၤ အဝဲဒၣ်မ့ၢ်ပှၤအၢလီၤ. ဒီးအဝဲဒၣ်သ့ၣ်ညါလီၤက့ၤအတၢ်ကမၣ် တဲဒၣ်ပဝဲပတၢ်ကမၣ်အဃိသတးဒီးပတူၢ်ဘၣ်ကီၢ်ဘၣ်လီၤ. ဆၢကတီၢ်ခဲအံၤဒၣ်လဲာ်လၢထူၣ်စုညါအလိၤန့ၣ် တူၢ်ဘၣ်ဝဲဒၣ် နးနးကျံၤကျံၤလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်အိၣ်ဒီးတၢ်မုၢ်လၢ် လၢကစၢ်ယ့ၣ်ၡူးခရံာ်အအိၣ် လၢကစၢ်ယ့ၣ်ၡူးခရံာ်မၤပူၤအီၤလီၤ. အဃိသတးဒီး ဖဲပကွၢ်ဒီးလၢ ကစၢ်အအိၣ် ပကွၢ်ဒီးလၢထူၣ်စုညါအလိၤန့ၣ် ဟ့ၣ်ပှၤတၢ်မုၢ်လၢ် လၢခဲအံၤမ့ၢ်ဂ့ၤ, တၢ်မုၢ်လၢ်လၢတၢ်လီၤထူလီၤယိာ်မ့ၢ်ဂ့ၤန့ၣ် ဟ့ၣ်ပှၤန့ၣ်လီၤ. ဒီးပမၤန့ၢ်ဒီးတၢ်မၤလိအသီတခါန့ၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပမ့ၢ်တဲလၢ ပဝဲပှၤခရံာ်ဖိအကျိာ်န့ၣ် ပကဲထီၣ်ခရံာ်အပျဲၢ်, ပကဲထီၣ်ပှၤခရံာ်ဖိတဂၤလီၤ. ပမ့ၢ်တဲလၢပကဲထီၣ်ပှၤခရံာ်ဖိန့ၣ် ပဘၣ်ဒိးစံးဒိးဘျၢပသး, ပဘၣ်အိၣ်မူလၢပကတဲလဲၣ် ဘျၢထံခရံာ်ဖိဧါ, ခရံာ်ဖိတခါခါ, ဒီးဘၣ်ဆၣ်သနာ်က့န့ၣ် ဖဲအံၤလၢတၢ်တူၢ်လိာ်ကစၢ်ခရံာ်ဝဲအံၤန့ၣ် မ့ၢ်တၢ်တူၢ်လိာ်လၢသးဒီဖျၢၣ်, အခီပညီန့ၣ် လၢသးဒီဖျၢၣ်လီၤ. တဲဝဲဒ်လဲၣ်, ဖဲနဟဲက့ၤလၢနဘီနမုၢ် စီၤပၤအသိးန့ၣ် သ့ၣ်နီၣ်ထီၣ်က့ၤယၤ, ဃ့ကညးဝဲဒၣ်လၢအသူၣ်ဒီဖျၢၣ်အသးဒီဖျၢၣ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်န့ၣ် တူၢ်လိာ်အီၤ ဒီးကဲထီၣ်ကစၢ်ခရံာ်အပျဲၢ် ပမ့ၢ်တဲလၢထူၣ်စုညါအလိၤန့ၣ် ကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤခရံာ် ဒီးပှၤခရံာ်ဖိတဂၤန့ၣ်လီၤ. ဒ်န့ၣ်အသိးပကထံၣ်ဘၣ်အသီတခါ ပှၤလၢတတူၢ်လိာ်ကစၢ်ခရံာ်န့ၣ် အဝဲဒၣ်သံဝဲဒၣ်လၢတၢ်ဒဲးတူၢ်တၢ်ဒဲးဘးအပူၤန့ၣ်လီၤ. လၢကရၤနံၤအဒီခိၣ်န့ၣ် ပကထံၣ်ဘၣ်ထူၣ်စုညါသၢဘိန့ၣ်လီၤ. ထူၣ်စုညါသၢခါန့ၣ် မ့မ့ၢ်ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်သံဝဲဒၣ်လၢပတၢ်ဒဲးတူၢ်တၢ်ဒဲးဘးအဃိန့ၣ်လီၤ. ဒ်န့ၣ်အသိး တၢ်ဘျၣ်တဂၤလၢတပီၢ်ယၢ်လီၤက့ၤအသးန့ၣ် အဝဲဒၣ်ဘၣ်သံဝဲဒၣ်လၢတၢ်ဒဲးတူၢ်တၢ်ဒဲးဘးအပူၤန့ၣ်လီၤ. မ့မ့ၢ်တၢ်ဘျၣ်တဂၤလၢ ပီၢ်ယၢ်လီၤက့ၤအသးဒီးအတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဒိးန့ၢ်ဘၣ်ဝဲဒၣ်လၢတၢ်ဒဲးဘးအပူၤန့ၣ် တၢ်အုၣ်က့ၤခီၣ်က့ၤ ဒီးတၢ်ထူၣ်ဖျဲးန့ၣ်လီၤ. ဒ်မ့ၢ်ကပတဲအသိးလီၤ. တုၤလၢပကွၢ်ဒီးထူၣ်ဖျဲးလီၤလးန့ၣ် တၢ်အဲၣ်န့ၣ် လီၤဆှုဝဲဒၣ်လီၤ. မ့မ့ၢ်လၢတၢ်အဲၣ်လီၤဆှုန့ၣ် ပဝဲလၢပတူၢ်လိာ်အီၤန့ၣ် ပန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤ လၢခဲအံၤတကးဒံးဘၣ် န့ၢ်ဘၣ်စ့ၢ်ကီးလၢတၢ်လီၤထူလီၤယိာ်လီၤ. မ့ၢ်ကလၢတၢ်ဘျၣ်အဂၤတကျါန့ၣ် အဂၤအကျါတဂၤန့ၣ် အဝဲဒၣ် တဲကမၣ်ဘၣ်ဝဲဒၣ် ကစၢ်ခရံာ် ဒီးဘၣ်သံဝဲဒၣ်ဖဲန့ၣ်လၢ တၢ်ဒဲးတူၢ်တၢ်ဒဲးဘးအပူၤဒၣ်လဲာ် တပီၢ်ယၢ်လီၤက့ၤအသးန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပာ်ဖျါထီၣ်ဝဲဒၣ် လၢတၢ်အိၣ်မူလၢ ခဲကိာ်တဃၣ် လုၢ်ဒိၣ်ပှ့ၤဒိၣ်န့ၣ်ဒ်ခဲအံၤတဃၣ်န့ၣ်လီၤ. ပာ်ဖျါဝဲဒၣ်လၢ တၢ်အိၣ်မူလၢဖဲအံၤန့ၣ် အိၣ်ဝဲဒၣ်ဒီးကစၢ်သးဘိယ့ၣ်ၡူးခရံာ် လၢအဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤ လၢသ့ၣ်ဖျၢၣ်ထူၣ်စုညါအလိၤဝဲအံၤန့ၣ်လီၤ. အဃိသတးဒီးမ့ၢ်ကလံာ်စီဆှံတဲဒၣ် ထူၣ်စုညါန့ၣ် လၢပှၤတနီၤနီၤအဂီၢ်န့ၣ် မ့ၢ်တၢ်ကလီကလီလီၤ. ပဝဲတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် မ့ၢ်တၢ်လၢအိၣ်ဒီးအစိကမီၤလီၤ. အဃိသတးဒီးပာ်ဖျါထီၣ်ဝဲဒၣ်လၢကစၢ်ဟ့ၣ်ပှၤဝဲဒၣ် တၢ်မူလီၤထူလီၤယိာ်သ့န့ၣ်လီၤ. အဝဲအံၤပကဘၣ်အိၣ်ဝဲဒၣ်ဒီး တၢ် မံသူၣ်မံသး လၢပကတဲလၢ ဖဲပအိၣ်ဒီးတၢ်ပီၢ်ယၢ်လီၤက့ၤသးန့ၣ် ယွၤတူၢ်လိာ်က့ၤပှၤန့ၣ်လီၤ. တနံၤညါအံၤ မ့ၢ်က ဖဲပကွၢ်ဒီးလၢထူၣ်စုညါအလိၤန့ၣ် ပန့ၢ်ဘၣ်ဝဲဒၣ် မ့ၢ်က တၢ်ဘျၣ်တဂၤ လၢအဝဲဒၣ်ကစၢ်ယ့ၣ်ၡူးခရံာ် ဘျၣ်အတၢ်ဒဲးတူၢ်တၢ်ဒဲးဘး သ့ၣ်ညါလီၤက့ၤအသး ဒီးတူၢ်လိာ်ကစၢ်သးဘိယ့ၣ်ၡူးခရံာ် ဒီးန့ၢ်ဘၣ်ဝဲဒၣ်တၢ်အိၣ်မူလၢမ့ၢ်ကပတဲ ပၤရဒံစူၣ်န့ၣ်လီၤ. တနံၤညါအံၤစ့ၢ်ကီး ဒ်ပမၤလိတ့ၢ်ကစၢ်ယွၤအကလုၢ်ကထါလၢ မၤပှဲၤနမ့ၣ်အူဒၢဒီးနသိ, မၤပှဲၤနမ့ၣ်အူဒၢဒီးသိဝဲအံၤန့ၣ် ပာ်ဖျါအီၤန့ၢ်ပှၤလၢ ပတၢ်မုၢ်လၢ်န့ၣ်အိၣ်လၢကစၢ်ယွၤအအိၣ်အဖၢမုၢ် လၢထူၣ်စုညါအလိၤဒၣ်လဲာ် တၢ်ခွဲးတၢ်ယာ်အိၣ်အဆၢကတီၢ်, အိၣ်တ့ၢ်ဒၣ်လီၤလၢစှၤကိာ်ဖိအဆၢကတီၢ်န့ၣ် အဝဲပီၢ်ယၢ်လီၤက့ၤအသးဒီး တူၢ်လိာ်က့ၤခရံာ်ဒီး ကစၢ်ယ့ၣ်ၡူးခရံာ်တူၢ်လိာ်အီၤလၢအဘီအမုၢ်ပူၤစ့ၢ်ကီးန့ၣ်လီၤ. မ့ၢ်ကလၢပကွၢ်လၢထူၣ်စုညါအလိၤ, ခဲအံၤ ပကကွၢ်လၢပှၤလၢအဂဲၤဆၢထၢၣ်ဝဲဒၣ်လၢ ထူၣ်စုညါအကပၤန့ၣ်လီၤ. မ့ၢ်ကလံာ်စီဆှံပာ်ဖျါထီၣ်ဝဲဒၣ် လၢထူၣ်စုညါအကပၤန့ၣ် ပှၤလၢအဂဲၤဆၢထၢၣ် ပထံၣ်ဘၣ်အကျါန့ၣ် လံာ်ယိၤဟၣ် 19:25 လၢမ့ၢ်ကဖိခွါတဂၤဖးထီၣ်န့ၣ် ပထံၣ်ဘၣ်ဝဲဒၣ် ပိာ်မုၣ်လွံၢ်ဂၤအဂ့ၢ်န့ၣ်လီၤ. ပိာ်မုၣ်လွံၢ်ဂၤဒ်ဒီး ပှၤကထံၣ်အီၤလၢဆၢကတီၢ်ဖဲန့ၣ်လၢ ထူၣ်စုညါအဃၢၤ, ထူၣ်စုညါအကပၤ အမျိုးမျိုးလီၤ. ပမ့ၢ်တဲလၢပယီၤကျိာ်န့ၣ် အခါမ့ၢ်တသ့န့ၣ် ထူၣ်စုညါအဂၤတဘိန့ၣ် ကကဲထီၣ်လၢအဝဲသ့ၣ်အဂီၢ်သ့န့ၣ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်လွံၢ်ဂၤန့ၣ် အဝဲသ့ၣ်လၢတၢ်ကွၢ်ဆၢၣ်မဲာ်တခါအံၤအပူၤန့ၣ် အိၣ်ဝဲဒၣ် ပမ့ၢ်တဲလၢ တသါဒဲး, အိၣ်ဝဲဒၣ်ဒီးတၢ်တမံၤဃီ ဒီးကစၢ်ယ့ၣ်ၡူးခရံာ်လၢထူၣ်စုညါအဃၢၤန့ၣ်လီၤ. အဃိသတးဒီး ဆၢထၢၣ်ဝဲဒၣ်လၢထူၣ်စုညါအဃၢၤန့ၣ်လီၤ. တနံၤညါအံၤစ့ၢ်ကီး တၢတဘီန့ၣ် ပကထံၣ်ဘၣ် မတၤလဲၣ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အမိၢ် နီၢ်မၤရံလီၤ. ကစၢ်ယ့ၣ်ၡူးခရံာ်အမိၢ်နီၢ်မၤရံန့ၣ် ဖဲဖိသၣ်ယ့ၣ်ၡူးအိၣ်ဖျဲၣ် ပမ့ၢ်ကွၢ်ဝဲဒၣ်လၢလံာ်လူၤကၣ်အဆၢဒိၣ် 2 34 တုၤလၢ 35 န့ၣ် စီၤၡၤမ့အိၣ် ဒီးနီၢ်အၤနၤသ့ၣ်တဖၣ် ဖဲဖိသၣ်ယ့ၣ်ၡူးလဲၤလၢတၢ်လုၢ်ဟံၣ်န့ၣ် လၢအကျါန့ၣ် စီၤၡၤမ့အိၣ်န့ၣ်တဲဒၣ် ပှၤတဂၤအံၤန့ၣ် ကမ့ၢ်အံၣ်စရ့လးဖိအတၢ်လီၤဃံၤအလီၢ်, ပှၤခဲလၢာ်ကဂဲၤဆၢထၢၣ်အလီၢ်, ဒီးလၢအဝဲအဃိန့ၣ် တၢ်ဂ့ၢ်လိာ်ကအိၣ်ဝဲ, ဒီးတကးဒံးဘၣ် ကဒုးအိၣ်ထီၣ်ဝဲဒၣ်ယွၤအတၢ်ကူၣ်န့ၣ်လီၤ. ဒီးလၢအကျါန့ၣ်တဲဝဲဒၣ် နါတဘ့ၣ်ကဆဲးကျိးဝဲဒၣ်နသးန့ၣ်လီၤ. တမ့ၢ်ဘၣ် ပှၤတဂၤအံၤသူၣ်ခုသးခု, တဲဝဲဒၣ်တၢ်အုၣ်က့ၤခီၣ်က့ၤအဂ့ၢ်, သးထံၣ်ဘၣ်ဖိသၣ်ယ့ၣ်ၡူးဒီးသးသးခု, ဒီးဘၣ်မနုၤဘၣ်ဆဲးတဲအီၤလၢနါတဘ့ၣ်ကဆဲးလဲၣ်. တဟါညါအံၤ ပအိၣ်ကွၢ်လၢ နီၢ်မၤရံအလီၢ်န့ၣ် မ့ၢ်နါတဘ့ၣ်လၢအဆဲးအီၤလၢတၢ်တူၢ်ဘၣ်ကီဘၣ်န့ၣ်လီၤ. ဝဲမးဒီးတၢ်သူၣ်အုးသးအုးလီၤ. လၢနတၢ်ကွၢ်နဖိလၢဘၣ်ကွၢ်ဆၢၣ်မဲာ်တၢ်ဒ်အံၤန့ၣ် မိၢ်တဂၤအံၤန့ၣ် ကတူၢ်ဘၣ်ဒ်လဲၣ်ဒီး အဝဲအံၤကခံစားဘၣ်ဒ်လဲၣ်. ဘၣ်ဆၣ်သနာ်က့ လၢတၢ်တူၢ်ဘၣ်ဒံးအပူၤဒၣ်လဲာ်န့ၣ် တၢ်တမံၤဃီဃုာ်ဒီးယ့ၣ်ၡူး, တၢ်တမံၤဃီဃုာ်ဒီး အဖိခွါတဂၤအံၤ အတၢ်တူၢ်ဘၣ်ကီဘၣ်န့ၣ် အဝဲဒၣ်အိၣ်ဝဲဒၣ်လၢထူၣ်စုညါအကပၤန့ၣ်လီၤ. ဒ်န့ၣ်အသိးပှၤခံဂၤတဂၤ မ့ၢ်ဝဲဒၣ် နီၢ်မၤရံအဒီပုၢ်ဝဲၢ်မုၣ်ဒီး နီၢ်မၤရံအဒီပုၢ်ဝဲၢ်မုၣ်တဂၤအံၤန့ၣ် ပမ့ၢ်ကွၢ်ဖဲ လံာ်မးသဲ 20, 20 လၢ 23 န့ၣ် ပသ့ၣ်ညါဘၣ်လၢအမ့ၢ်ဝဲဒၣ် နီၢ်စၤလိမံန့ၣ်လီၤ. အဝဲဒၣ် ပှၤတဂၤအံၤန့ၣ်မ့ၢ် မိၢ်ဒ်လဲၣ်တဂၤလဲၣ်န့ၣ် ပသ့ၣ်ညါလီၤ. တဘျီခါန့ၣ် ကစၢ်ယ့ၣ်ၡူးခရံာ်ဃါအီၤ, ကစၢ်ယ့ၣ်ၡူးခရံာ်ဃါအီၤ, ဘၣ်မနုၤကစၢ်ယ့ၣ်ၡူးခရံာ်ဃါလဲၣ်န့ၣ် အဝဲဟဲလၢကစၢ်ယ့ၣ်ၡူးခရံာ်အအိၣ်, ဟဲလၢကစၢ်ယ့ၣ်ၡူးခရံာ်အအိၣ်တၢ် တီၤလီၤဝဲဒၣ် ဘါဝဲဒၣ် တဲဒၣ် ကစၢ်ယ့ၣ်ၡူးဧၢ, ကစၢ်ဧၢ, ခဲကနံၣ်န့ၣ် လၢနဘီနမုၢ်န့ၣ် ကဲ နစုစ့ၣ်တခီစုထွဲတခီန့ၣ် ပာ်ယဖိခွါခံဂၤ အခီပညီန့ၣ် ဃ့ဝဲယၤဒုဘၣ်နီၤ, အပျဲၢ်အဘီၣ်ယဲတကွၢ် ယစံးနာ်က့ၤစီၤ ဘၣ်ဆၣ်သနာ်က့န့ၣ် ဃ့ဝဲဒၣ်, အဘျီကစၢ် ပမ့ၢ်တဲလၢကစၢ်ယ့ၣ်ၡူးခရံာ်ဃါအီၤဘၣ်နီၤ, တဲ နဆိကမိၣ်သး ဝဲအိၣ်လၢသးစုစ့ၣ်သးစုထွဲန့ၣ် တၢ်ညီဧါ, လီခီလၢသးအီန့ၣ် သုအီဘၣ်ကကဲဧါ, ထူၣ်စုညါတဲဘၣ်ဝဲဒၣ် လၢကဘၣ်တူၢ်တၢ်အဂ့ၢ် ကဘၣ်ယိးတၢ်အဂ့ၢ် လီခီလၢကစၢ်ခရံာ်ကဘၣ်လဲၤခီဖျိအဂ့ၢ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ လံာ်စီဆှံပာ်ဖျါဝဲဒၣ် မိၢ်တဂၤအံၤန့ၣ် ဃ့တၢ်လီၢ်တၢ်လၤလၢအဖိအလီၢ်, ကစၢ်ယ့ၣ်ၡူးခရံာ်မ့ၢ်ဃါအီၤ ကစၢ်ယ့ၣ်ၡူးခရံာ်မ့ၢ်ဒုးနဲၣ်အီၤက့ၤကျဲဘၣ်ဆၣ်သနာ်က့ အတၢ်အဲၣ်လၢကစၢ်ယ့ၣ်ၡူးခရံာ်အဖီခိၣ် အခီပညီန့ၣ် တဟးဂီၤဘၣ်, ပတဲလၢ ကြည်ညိုမှု န့ၣ် တဟးဂီၤဘၣ်. အဃိသတးဒီး တုၤလၢကစၢ်ယ့ၣ်ၡူးခရံာ်အဂီၢ်ဆံးမဲာ်ညါလၢ တဟါညါအံၤဖဲပကွၢ်လၢထူၣ်စုညါအဃၢၤန့ၣ် ဆၢထၢၣ်ဃုာ်ဝဲဒၣ် မ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်လီၤ. လံာ်စီဆှံပာ်ဖျါလၢ ထူၣ်စုညါအကပၤန့ၣ် ဆၢထၢၣ်ဝဲဒၣ်န့ၣ်လီၤ တဲဝဲဒၣ်. ဒ်န့ၣ်အသိးအသီတဂၤန့ၣ် ပမ့ၢ်ကွၢ်ဖဲလံာ်မၢ်ကူး 15:40 န့ၣ် ပကထံၣ်ဘၣ်လၢ စီၤကလ့အီပၤအမါနီၢ်မၤရံ တဲဝဲဒၣ်. စီၤကလ့အီပၤအမါနီၢ်မၤရံဒ်ဒီး ပသ့ၣ်ညါကၢ်လီၤ. ဘၣ်ဆၣ်သနာ်က့ ပှၤတဲဝဲဒၣ်လၢ အန့ၣ် မ့ၢ်ဝဲဒၣ် အဝဲအဝၤန့ၣ် ဒီပုၢ်ဝဲၢ်ဒီးစီၤယိၤသး နီၢ်မၤရံအဝၤန့ၣ်လီၤ. အဝဲဒၣ်နာ်က့ တၢ်စူၢ်တၢ်နာ်တခါအံၤန့ၣ် တမ့ၢ်တၢ်ဖှံတလီၢ်ဘၣ်. မ့ၢ်တၢ်စူၢ်တၢ်နာ်တၢ်အဲၣ်လၢအဒိၣ်လီၤ. ဖဲပှၤအါဒံအါဂၤ ဃ့ၢ်သဒၣ်လဲၤသဒၣ် ဒီးမ့ၢ်ကပတဲ မ့ၢ်တဘၣ်အခါမ့ၢ်တသ့န့ၣ် ထူၣ်စုညါကကဲထီၣ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီန့ၣ် အိၣ်ဝဲဒၣ်ဒီးတၢ်တမံၤဃီဒီးကစၢ်ခရံာ် တဟါဒဲးလၢတၢ်စူၢ်တၢ်နာ်န့ၣ်လီၤ. ဒီးပှၤလွံၢ်ဂၤတဂၤန့ၣ် ပကထံၣ်ဘၣ်လီၤ. မ့ၢ်ဝဲဒၣ် နီၢ်မၤရံမၤကဒၤလ့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 2 န့ၣ် ပှၤတဂၤအံၤန့ၣ် တၢ်နးဒီးဒီးကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤအီၤလီၤ. ဒီးတုၤလၢအဝဲဒၣ် ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤအီၤလၢတၢ်ဆူးတၢ်ဆါဝံၤန့ၣ် အဝဲဒၣ်ထီဘိတဘိယူၢ်ဃီန့ၣ် အုၣ်အသး ဒီးပာ်ကဲဝဲကစၢ်ယ့ၣ်ၡူးခရံာ်ဒိၣ်မး ဒီးတီဒီးကစၢ်ယ့ၣ်ၡူးခရံာ်ဒိၣ်မးန့ၣ်လီၤ. အဃိသတးဒီး တဘျီဘျီပမၤန့ၢ်တၢ်မၤလိဒ်လဲၣ်န့ၣ် လၢပတၢ်ဆူးတၢ်ဆါ လၢပတၢ်ကွၢ်ဆၢၣ်မဲာ် လၢပတၢ်ကိၢ်တၢ်ဂီၤအပူၤန့ၣ် ကစၢ်ယ့ၣ်ၡူးခရံာ်မၤထူၣ်ဖျဲးပှၤ ဒ်ပနၢ်ဟူဘၣ်တၢ်အုၣ်တ့ၢ်လံအသးသ့ၣ်တဖၣ် ကစၢ်ယ့ၣ်ၡူးခရံာ်မၤစၢၤတ့ၢ်လံပှၤဒ်လဲၣ်. အဃိသတးဒီး လၢကစၢ်ယ့ၣ်ၡူးခရံာ်မၤစၢၤပှၤန့ၣ် တဟါန့ၣ်ပကွၢ်လၢထူၣ်စုညါလၢပကထံၣ်ဘၣ်စ့ၢ်ကီး နီၢ်မၤရံမၤကဒၤလ့ၣ် လၢအယူးယီၣ်ပာ်ကဲကစၢ် လၢအတီဒီးကစၢ်ယ့ၣ်ၡူးခရံာ်ဒီး ဆၢထၢၣ်လၢကစၢ်ယ့ၣ်ၡူးခရံာ်အကပၤန့ၣ်လီၤ. အဃိသတးဒီးတဟါညါအံၤန့ၣ် လၢပိာ်မုၣ်လွံၢ်ဂၤအံၤန့ၣ် တမ့ၢ်ပှၤကလီကလးဘၣ်. ဃုာ်ဒီးတၢ်တမံၤဃီန့ၣ်လီၤ. ပမ့ၢ်ဖးလံာ်စီဆှံမ့ၢ်ကဆူညါန့ၣ် ပကထံၣ်ဘၣ်စ့ၢ်ကီး လၢအပာ်ဖျါထီၣ်ဝဲဒၣ်လၢ တဲဝဲဒ်လဲၣ် ပှၤလၢအအိၣ်ဆၢထၢၣ်ဘူးဒီးယ့ၣ်ၡူးအထူၣ်စုညါန့ၣ် မ့ၢ်ဝဲယ့ၣ်ၡူးအမိၢ်, အမိၢ်အဒီပုၢ်ဝဲၢ်မုၣ် စီၤကျ့ၤအီပၤအမါနီၢ်မၤရံ, ဒီးပှၤမၤကဒၤလ့ၣ်မုၣ်နီၢ်မၤရံန့ၣ်လီၤ. ယ့ၣ်ၡူးထံၣ်ဘၣ်အမိၢ်ဒီးအပျဲၢ်အဘီၣ်လၢအအဲၣ်ဝဲတဂၤဆၢထၢၣ်ဖဲန့ၣ်သတးဒီးစံးဘၣ်အမိၢ်, အဝဲန့ၣ် အဝဲမ့ၢ်နမိၢ်လီၤ. ဒီးစးထီၣ်ဖဲန့ၣ်ဒီးဆူညါအပျဲၢ်အဘီၣ်တဂၤအံၤ တူၢ်လိာ်ကွၢ်ထွဲက့ၤယ့ၣ်ၡူးအမိၢ်လၢအဟံၣ်ဒၣ်ဝဲန့ၣ်လီၤ. ပကွၢ်ဒီးလၢထူၣ်စုညါအလိၤ ဒီးပထံၣ်ဘၣ် ထူၣ်စုညါသၢဘိ, ကစၢ်ခရံာ်ထူၣ်စုညါ ဒီးတၢ်ဘျၣ်ခံဂၤန့ၣ်လီၤ. သ့ၣ်ညါခရံာ်ဒ်အမ့ၢ်စီၤပၤ, သ့ၣ်ညါခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, သ့ၣ်ညါခရံာ်ဒ်အမ့ၢ်ပှၤအုၣ်က့ၤခီၣ်က့ၤတၢ်သ့, သ့ၣ်ညါဝဲခရံာ်ဒ်အမ့ၢ်ဝဲဒၣ် ပှၤလၢအတၢ်ဒဲးတူၢ်တၢ်ဒဲးအသးဒီးကစၢ်ယ့ၣ်ၡူးခရံာ်တူၢ်လိာ်က့ၤအီၤလၢအဘီအမုၢ်အပူၤန့ၣ် အိၣ်ဝဲစ့ၢ်ကီးတဟါညါအံၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ, တၢ်ကနုာ်လၢဘူၣ်စီဆှံမ့ၢ်ဂ့ၤ, ပကထံၣ်လီၤက့ၤပသး လၢပအိၣ်ဒီးတၢ်သရူးကမၣ် တၢ်ဒဲးတူၢ်တၢ်ဒဲးဘးဒီး ပာ်စီဆှံကစၢ်ဒီးပာ်ထီၣ်ထီအံၤခရံာ် ဒ်အမ့ၢ်တၢ်စီတၢ်ဆှံ တၢ်အုၣ်က့ၤခီၣ်က့ၤကစၢ် ဒ်အမ့ၢ်စီၤပၤလၢကပၢပှၤအသိး ဟ့ၣ်အလီၢ် လၢပတၢ်အိၣ်မူဘၣ်ထွဲဒီးအီၤ လဲၤဒီးအီၤ တီဒီးအီၤတုၤလၢတၢ်လၢတၢ်ပှဲၤတစု. ဒ်န့ၣ်အသိး ဒ်ပိာ်မုၣ်လွံၢ်ဂၤတဟါညါအံၤ လၢထူၣ်စုညါအဃၢၤ လၢအဝဲသ့ၣ်အသးတံၢ်အိၣ်ဒိၣ်မး လၢသ့ၣ်ယ့ၡ့ၣ်ယ့ တၢ်လီၤပျံၤလီၤဖုးအဆၢကတီၢ်ဒၣ်လဲာ် မ့ၢ်တၢ်တမံၤဃီဒီးခရံာ် တသ့စးဖးကစၢ်ခရံာ်ဘၣ်. အဃိသတးဒီးဖဲပနုာ်လၢဘူၣ်စီဆှံန့ၣ် ကစၢ်ယ့ၣ်ၡူးခရံာ်ဧၢ, တုၤလၢခဲအံၤန့ၣ် ယတသ့စးဖးနၤဘၣ်. ယမ့ၢ်တၢ်တမံၤဃီဒီးနၤ, ယတီဒီးနၤ, တုၤလၢခဲအံၤဖဲအံၤ မုၢ်မဆါတနံၤလီၤန့ၣ် ပိာ်မုၣ်လွံၢ်ဂၤ လၢထူၣ်စုညါအဃၢၤန့ၣ် သိၣ်လိပှၤန့ၣ်လီၤ. အဃိသတးဒီး တဟါညါအံၤ လၢပကွၢ်လၢ ဆုတောင်းအမျိုးမျိုး လၢ Good Friday မဟာသောကြာကြီး န့ၣ်ဝဲအံၤန့ၣ် ပမၤန့ၢ် ပကမၤလိထဲတၢ်မၤလိခံခါ ဖဲပကွၢ်ဒီးလၢထူၣ်စုညါအလိၤဒီး မၤန့ၢ်ဘၣ်တၢ်မၤလိလၢတၢ်ဘျၣ်တဂၤ လၢကစၢ်ယ့ၣ်ၡူးခရံာ်တူၢ်လိာ်အအိၣ်, ဒီးလၢထူၣ်စုညါအဃၢၤန့ၣ် ပိာ်မုၣ်လွံၢ်ဂၤလၢအသးတံၢ်အိၣ်ဒိၣ်မး လၢအမ့ၢ်ကစၢ်ယ့ၣ်ၡူးခရံာ်ဃုာ်ဒီး တမံၤဃီတသါဒဲးဃုာ်ဒီးကစၢ်ခရံာ်န့ၣ် ကမ့ၢ်စ့ၢ်ကီးတၢ်မၤလိလၢပဂီၢ်ကိးဒံကိးဂၤဒဲးန့ၣ် တဟါညါအံၤမ့ၢ်ပတၢ်အိၣ်သကိးလီၤပသးလၢကစၢ်ယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.